ဖိသၣ်လံၤသၣ်ဧၢ, ခီအံၤဒီး ဖုကဘုးကတဲစၢၤသုပှၤသးပှၢ်တၢ်ဒုၣ်တၢ်ထူ လၢညါနီၤ, လၢပဖိသၣ်န့ၣ်နီၤ, ဒီးပှၤတနီၤဒုးမိၢ်ပၢ်တနီၤဒုးဒီးကသ့ၣ်ညါကနၢ်ဟူဘၣ်ဝဲနီၤ, ဒီးဖိလံၤလၢတနၢ်ဟူဘၣ်ဒံးဝဲလၢဒိၣ်ထီၣ်ကလၢခံလၢလာ်သ့ၣ်တဖၣ်န့ၣ်နီၤ, ယကတဲသုဘၣ်ဃးလၢဆီ ဆီအဂ့ၢ်နီၤ, ဆီလၢအဝဲကဲဝဲ ပှၤဒုၣ်အီၤ ပှၤသးပှၢ်တဲဝဲနဘၣ်ဒုၣ်အီၤနီၤ, တၢ်လၢဆီန့ၣ် ပကတဲဆိလၢအခိၣ်သၣ်နီၤ, ဆီခိၣ်သၣ်န့ၣ် တဲဝဲပှၤပိာ်ခွါတအီၣ်ဘၣ်, ပှၤပိာ်ခွါတအီၣ်ဘၣ်န့ၣ် ဘၣ်မနုၤဃိလဲၣ်တဲဝဲ, အပိာ်ခွါအီၣ်န့ၣ် တဲနအီၣ်ဆီခိၣ်သၣ် တၢ်လၢဆီန့ၣ်ကွၢ်ဝဲဃာ်အခိၣ်သၣ်န့ၣ် ဃာ်ဝဲက့လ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 ဲလီၤနီၤ, အတဲဝဲပှၤပိာ်ခွါန့ၣ် မ့ၢ်အီၣ်ဆီခိၣ်သၣ်န့ၣ် ခီပညီနကလဲၤကျီသ့ၣ်တဘိဘိ နကကျီဝၣ်တဘိဘိန့ၣ်, အဝဲနကွၢ်ကၠူ နဃာ် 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 ဃာ် ဃာ် ဃာ်လီၤနခိၣ်န့ၣ်, ပှၤဂၤမ့ၢ်ကျီန့ၢ်ခံဘိသၢဘိ နထံၣ်လီၤနဃာ်ဃာ်ခိၣ်န့ၣ်တဲဝဲ နတကျီထီၣ်ထီၣ်ဝၣ်ဘၣ်မ့ၢ်န့ၣ်, တၢ်တၢတမံၤဆီခိၣ်သၣ်နီၤ, ဘျီန့ၣ် မ့မ့ၢ်လၢဒ်သိးကဆီအသးန့ၣ် ဆီန့ၣ်အသးအိၣ်န့ၣ် အဝဲသးအိၣ်ခံဖျၢၣ်, တၢ်ပှၤကဲဒိၣ်ထါဒီးတဲ တၢ်သးအိၣ်ခံဖျၢၣ်မ့ၢ်ဆီ, နီၢ်သးကၠီသးတဖျၢၣ်ဃီနီၤ, တၢ်လၢဆီန့ၣ် အဝဲအိၣ်သးထီၣ်တဖျၢၣ် သးလီၤတဖျၢၣ်, အသးထီၣ်အသးပှၤကိးလၢသးလီၤဖျၢၣ်န့ၣ် အဝဲကပုာ်လုးဖိလီၤတ့ၢ်သး, ဃးသူဃးသူလုာ်သူလုာ်သူန့ၣ်မး ကပုာ်လုးဖိလီၤကူမူ, မ့မ့ၢ်လၢအသးနီၢ်ကီၢ်လၢအသးထီၣ်တဖျၢၣ်လၢပကတဲတ့ၢ်မး, အဝဲန့ၣ်ဒ်န့ၣ် ပှၤတဲလၢဆီအသးလီၤန့ၣ်တဲဝဲ, တၢ်လၢပှၤပိာ်မုၣ်န့ၣ်တဲဝဲ, အဝဲန့ၣ်သွံၣ်ကၢ်ထံကၢ်နီၤတဲဝဲနီၤ သူၣ်ကၢ်သးကၢ်, ဆီသးလီၤန့ၣ် အတအီၣ်ဝဲဘၣ် ဆီသးလီၤန့ၣ်အီၣ်ပှၤသးပှၢ်တဲ တဲနအီၣ်န့ၣ် အဝဲန့ၣ်သူၣ်ကၢ်သးလီၤ, အဝဲန့ၣ်ဒီးအအိၣ်သးထီၣ်တဖျၢၣ်သးလီၤတဖျၢၣ်, ဒီးအသးထီၣ်ဖျၢၣ်ဃီနမ့ၢ်ဆိကမိၣ် အသးနီၢ်ကီၢ်တဲသးထီၣ်သးလီၤနီၤ, ဒီးအီၣ်ဂ့ၤဒီး အီၣ်ဂ့ၤဘီ ညီပိာ်မုၣ်အီၣ်ဂ့ၤဘျီ အတၢ်မ့ၢ်ဘၣ်ကူဘၣ်ဂာ် အသးမ့ၢ်ထီၣ်တၢ်ဘျီ မ့ၢ်အ့ၣ်ကိၣ်အ့န့လၢ ပလိၤဘျီ ပသးမၤတလီၤ, ပသးပှၢ်တၢ်ဒုၣ်တၢ်ထူတမံၤ, နာ်က့ယတဲမ့ၢ်တဘၣ်ခဲလၢာ်ဒီးဝံသးစူၤနီၤ, အဝဲန့ၣ်အခိၣ်သၣ်ဝံၤလံနီၤ ဘၣ်သးထီၣ်သးလီၤဝံၤလံနီၤ, ဘျီမ့မ့ၢ်လၢအတဲဝဲဒၣ် အဒံးဆ့, အဒံးဆ့န့ၣ် တဲပှၤပိာ်မုၣ်တအီၣ်ကဘၣ်နီၤ, တဲပှၤပိာ်မုၣ်အီၣ်န့ၣ် တဲဝဲအတၢ်ထါတၢ်န့ၣ် အတၢ်ပဲာ်နီၤ, တၢ်ဆီအဒံးဆ့ဃါဝဲမၤသးဒ်န့ၣ် အပဲာ်ပဲာ်ပြၤန့ၣ်မ့ၢ်နီၤ, တဲဝဲပှၤပိာ်မုၣ်န့ၣ် အတၢ်တဘၣ်အီၣ်ဆီဒံးဆ့ အတၢ်မ့ၢ်အီၣ်ဆီဒံးဆ့န့ၣ် တဲဝဲ အတၢ်ထါတၢ်ပဲာ်တဲဝဲ, ဒီးမ့ၢ်တုၤလဲၣ်တမ့ၢ်တုၤလဲၣ်ဃီဒ်န့ၣ် ပှၤသးပှၢ်လၢပျၢၤ မိၢ်ပၢ်ဖံဖုအတၢ်ဒုၣ်တၢ်ထူ တဲဝဲဒၣ်နီၤ, မ့မ့ၢ်ဂၤလၢတဲဝဲဒၣ်မ့ၢ် ပကတဲလၢဒ်သိးအဝဲ အမနုၤဂၤနီၤ အတဲဝဲ အခံထူ, ပှၤကိးလၢဆီခံထူန့ၣ် ဆီခံထူန့ၣ်ဝဲ လၢအခံထူအမိၢ်လိၤန့ၣ် အပျိၢ်ခံအခံထူကတၢၢ်လိၤန့ၣ် ပှၤဘျးဝံၤလီၤန့ၣ်လိၤနအီၣ်တဘူၣ်အနၢတမုာ်ဘၣ်, ဆီခံထူန့ၣ် နဒိးဒီကီၢ်ဃာ်ဒီပျၢ်ကနါဒ်န့ၣ် တဲပှၤဖိသၣ်တအီၣ်ဂၤနီၤတဲဝဲ, နအီၣ်ဘျီတဲအခံထူန့ၣ် အဝဲဘၣ်ဃးဃုာ်ဒီးအခံပူၤတဲဝဲ, တၢ်ခံထူဒီးအခံပူၤန့ၣ် အကဲဘူးလိာ်သးမး, တဲဝဲဒၣ်မ့ၢ်န့ၣ်ဘျီဒ်န့ၣ် တဲဝဲ တၢ်လၢပှၤအီၣ်ဆီခံထူန့ၣ် တဲဝဲ, ဒီးဆီခံပူၤယါဒ်နသ့ၣ်ညါလီၤနီၤ, ဆီန့ၣ်ဝဲမ့ၢ်အံၣ်ဆါလီၤတးဘျီန့ၣ် အဝဲခံပူၤန့ၣ်တၢ်ဟူ အဟူဒံးမး, တဲဝဲဒၣ်မ့ၢ်တၢ်လၢဆီခံထူန့ၣ် တဲနအီၣ်န့ၣ် တဲဝဲ နထးခိၣ်ဟူပံၤကၠိပံၤကၠိပံၤကၠိဒံးမး, ဒီးမ့ၢ်တလဲၤမ့ၢ်တလဲၤသ့ၣ်ညါနီၤ, ဘျီလၢအဂၤတမံၤအီၤန့ၣ် ဆီခီၣ်ဒ့, ဆီခီၣ်ဒ့န့ၣ် တဲနမ့ၢ်အီၣ်န့ၣ်, တၢ်လၢဆီခီၣ်ဒ့န့ၣ် နမ့ၢ်အီၣ်န့ၣ် နဘၣ်အီၣ်ခံခီလၢာ်နီၤ, နအီၣ်ခံခီလၢာ် နအီၣ်တခီတဂ့ၤဘၣ်တဲ, ပှၤတဂၤန့ၣ် ခီပညီအီၣ်ဆီတဘ့ၣ်န့ၣ် ခီပညီ အခီၣ်တခီန့ၣ် ပှၤမ့ၢ်အီၣ်န့ၣ် တဂၤန့ၣ် နဘၣ်အီၣ်ခံခီလၢာ်, နအီၣ်တခီန့ၣ် တဲဝဲဆီခီၣ်ဒ့န့ၣ် တဲဒၣ်အိၣ်ဒီး အဒိၣ်တခီဖှီၣ်တခီမး, နမ့ၢ်အီၣ်ဘၣ်လၢအဖှီၣ်တခီဒုဒီးနၤ, နမ့ၢ်အီၣ်ဘၣ်လၢအဒိၣ်တခီဃီဒုဒီးဒိၣ်, ဘျီန့ၣ် အဝဲတဂၤမ့ၢ်အီၣ်ဘၣ်လၢအဖှီၣ်တခီဒီးနၤ, နမ့ၢ်အီၣ်ခံခီလၢာ်ဃီန့ၣ် ခီပညီအဒိၣ်ဒီးအဖှီၣ်န့ၣ် တဲဝဲအတၢ်ဘၣ်လိာ်ဃုာ်အသး, အတၢ်ဘၣ်လိာ်ဃုာ်က့ၤအသးမးဒ်န့ၣ်နီၤ, ဒီးမ့မ့ၢ်ကးလၢ ပမ့ၢ်ဆိကမိၣ် ဆိကမိၣ်ထံထံန့ၣ် ဆီဘ့ၣ်န့ၣ် နီၣ်တဂ့ၤလၢၤနီတပူၤနီၤ, ဒီးပှၤသးပှၢ်တဲ ကဲဒိၣ်ဂၤတဲတၢ်နဒုးဂၤလၢဆီအခိၣ်နီၤ, နဒုးဂၤလၢအခိၣ်ဒီးအီၣ်ဂၤလၢအထံနီၤတဲဝဲ, ဒီးနဒုးဂၤလၢနီၢ်ခိၣ်ဘျီဒီး ပတတဲလၢၤဘၣ်တဲကလီၤတုၤလီၤနီၤ, ဝံသးစူၤနီၤ, လီၤရၢၢ်လီၤစၢၤဒိၣ်မးနီၤ, တဲဒုးဆီခိၣ်အီဆီထံနီၤ, ဒုးနီၢ်ခိၣ်ဒီး ဘျီဒီးပကတဲဘၣ်စၢၤကလီၤတုၤလီၤနီၤ, အဃိန့ၣ် မ့ၢ်နဟဲအိၣ်လၢ ပကးထီၣ်လၢပဟဲအိၣ်ဖဲ ပဟဲကအိၣ်လၢယိၤကီၢ်ဘျီဒီး န့ၣ်ဘျီဒီးအီၣ်လံအီၤ, ကိးညါဒံး နဟဲတုၤလၢထံကီၢ်ဝဲနီၤ, ဆီအဒံးဆ့ဟဲလီၤဆီဆီနီၤ, အသူၣ်အသးသးဟဲလီၤဆီဆီ, အဝဲအခီၣ်ဒ့ဟဲလီၤဆီဆီ, ဒ်န့ၣ်ကါ ဘျီန့ၣ်နၤအီၣ်ယၤအီၣ်ဖိဒံသးပှၢ် အီၣ်လၢကၠီပျီနီၤ, အဃိန့ၣ်မ့ၢ်မၤကီအသးဒ်လဲၣ်နီၤ, ပှၤသးပှၢ်တၢ် ဒုၣ်တၢ်ထူနီၤ တၢ်ဒိးအဒိအတဲာ် လၢပျၢၤဒီးပလၢကၠိခဲအံၤနီၤ လၢပဟးအိၣ်လၢပှၤထံပှၤကီၢ်ဖဲန့ၣ် မ့ၢ်မၤသးဒ်လဲၣ်နီၤ. မ့ၢ်ပဝဲလၢ ပဒီပုၢ်ဒီဝဲၢ် ပပှၤကလုာ်လၢအအိၣ်တ့ၢ်လၢထံလီၢ်ကီၢ်ပူၤ လီၤလီၤဆီဆီနီၤ ပကတဲတ့ၢ်မးလၢသိး မိၢ်လုၢ်ပၢ်လၢ်သ့ၣ်တဖၣ်န့ၣ်မ့ၢ် အတၢ်ဒုၣ်တၢ်ထူဒ်အံၤအိၣ် ဒ်ကီးအမ့ၢ်တအိၣ်လၢၤဒ်ဒီးတသ့ၣ်ညါလၢၤဘၣ်နီၤ. အဃိန့ၣ်ဒီးတၢ်လၢအဲၣ်ဒိးတဲ နၢ်ဟူက့ၤဖိလံၤ ဒိၣ်ထီၣ်လၢခံလၢလာ်န့ၣ်ဒၣ်ဝဲ လၢဆီတဘ့ၣ်အဂ့ၢ်ဒီး အတၢ်ဒုၣ်တၢ်ထူ မိၢ်ပၢ်တၢ်ဒုၣ်တၢ်ထူန့ၣ်တဲဝဲ အဝဲဒ်န့ၣ်ဝဲတအီၣ်ဘၣ်နီၤ တဲဝဲ. အဝဲမ့မ့ၢ်လၢတဲဝဲ အကထီတဖျၢၣ် အကထီတဖျၢၣ်န့ၣ် အကထီတဖျၢၣ်န့ၣ် အအိၣ်ဒီးအတလီၢ်မး, အဝဲအိၣ်ဒီးတလီၢ်တကထၢန့ၣ် တဲဝဲဒၣ်မ့ၢ်အီၣ်တၢ်ဘျီန့ၣ် နအီၣ်တၢ်ဘျီန့ၣ် တဲဝဲ အတၢ်ဘၣ်မနုၤဂၤလဲၣ် ကသးပ့ၤနီၣ်လံ တတဲလၢၤဘၣ်နီၤ, တဲတုၤလီၤ တဲမ့ၢ်အါနၤ နၢ်တကဲတကီလၢၤနီၤ. တၢ်ဘျုးလီၤကိးဂၤဒဲးလီၤနီၤ ဖိလံၤ.